နံၤလၢအဂ့ၤ ဒီပုၢ်ဝဲၢ်သ့ၣ်နီၤ နံၤလၢအဂ့ၤ, အဝဲ ကတဲတၢ်လၢ ပှၤကညီကျိာ်တစဲးမ့ၢ်နီၤ, ပမ့ၢ်တဲလၢယိၤအီၤတကးအီၤမ့ၢ်နီၤ, ပကတဲလၢပှၤကညီကျိာ်ဃီလီၤ. ပကတဲလၢ အဝဲဒီး ပထံၣ်ဘၣ်တခါမ့ၢ်နီၤ, ပထံၣ်ဘၣ်ဝဲဒၣ်လၢပှၤကညီလၢယိၤကီၢ် ပှၤကညီလၢကၠီတဲာ်အိၣ်အီၤဒ်လဲၣ်န့ၣ် လၢယိၤပဒိၣ်ကွၢ်ကျဲၤသ့ၣ်ဝဲဒ်လဲၣ်န့ၣ် ပကတဲနဲၣ်တစဲးဖိမ့ၢ်နီၤ. အခါအံၤပတၢ်ထံၣ်ဝဲဒၣ်လၢပှၤကညီကၠီတဲာ်န့ၣ် ပှၤကညီလၢယိၤကီၢ်အံၤမ့ၢ်နီၤ, ပမ့ၢ်ကွၢ်ဒၣ်အံၤန့ၣ် အဝဲ ကလီၤမၢ် ကဟါမၢ် အကျဲအိၣ်ဧါ, အကျဲအိၣ်ဖးအါညါမ့ၢ်နီၤ. တၢ်လၢပှၤကမၤဟါမၢ်နစၢၤတစၢၤန့ၣ် ပှၤကမၤဟါမၢ်ဝဲ ပှၤကမၤလီၤမၢ်ဝဲပှၤကညီစၢၤန့ၣ် တမ့ၢ်လၢမၤလီၤမၢ်ဝဲမၤသံဝဲတမ့ၢ်ဘၣ်နီၤ. အဝဲကပာ်ကဲဝဲန့ၣ် ကဲထီၣ်အပှၤကလုာ်လၢအန့ၣ်ခဲလၢာ်ခဲဆ့, ပှၤကညီကလုာ်န့ၣ် အဝဲကဘၣ်တဲယိၤတၢ်ကတိၤ, ကဘၣ်တဲဝဲဒၣ်ယိၤ, ကဘၣ်ကွဲးဝဲယိၤလံာ်, ကဘၣ်အိၣ်အီၣ်ဒ်သိးယိၤ, ယိၤတၢ်ဃံလၤ ယိၤတၢ်ဘူၣ်တၢ်ဘါ ယိၤခဲလၢာ်ခဲဆ့န့ၣ် ကဘၣ်ကဲထီၣ်စ့ၢ်န့ၣ် အဝဲကတွံၢ်ဝဲဒၣ်ကယီယီကယီယီန့ၣ်မး. နီၣ်ဂံၢ်တၢန့ၣ်ကမၤဝဲဒ်လဲၣ်. နီၣ်ဂံၢ်တၢန့ၣ် အဝဲကဟဲမၤသကိးတၢ်ဒီးပဝဲဒၣ်, ပကအိၣ်ဒ်သိး ပကမၤဒ်သိး အိၣ်ဒ်အံၤ ခုခုယုၢ် အဝဲဟဲဝဲတဲဝဲမၤဝဲစ့ၢ်န့ၣ်မး တခီမ့ၢ်လၢတခီမ့ၢ်န့ၣ် အဝဲဒုးသီဝဲဒၣ်အစ့, အဝဲကဒုးသီဝဲဒၣ်အတၢ်ကတိၤ, ကမၤလိန့ၢ်ဝဲဒၣ်အလံာ်, ဖဲန့ၣ်လီၤကဒုးတဲဝဲအတၢ်ကတိၤတပတီၢ်, နတဲတၢ်ကတိၤမ့ၢ်သ့တပတီၢ် အဝဲဘုၣ်နၤမ့ၢ်န့ၣ်တပတီၢ်လီၤန့ၣ် အဝဲသ့ၣ်ဝဲ ကသီနၤလၢအဝဲသ့ၣ်ဝဲ အတၢ်ပံတၢ်ပၢ, အတၢ်ပံတၢ်ပၢန့ၣ် ပဘၣ်တဲဝဲဒၣ်ဒ်လဲၣ်. အသ့ၣ်သီ ပမ့ၢ်တဲလၢအဝဲ အသ့ၣ်ဝဲတၢ်သိၣ်တၢ်သီမ့ၢ်နီၤ, ပမ့ၢ်တဲလၢယိၤဝဲဒီး အဝဲသ့ၣ်ကိးဝဲဒၣ်လၢ กฎหมาย မ့ၢ် กฎหมาย အဝဲသ့ၣ်ဝဲ กฎหมาย အသ့ၣ်ဝဲ ဥပဒေ မ့ၢ်နီၤ, လၢပယီၤကျိာ်ဒီး လၢပှၤကညီကျိာ်ဒီး အသ့ၣ်ဝဲတၢ်သိၣ်တၢ်သီ တၢ် အဝဲဒၣ် တၢ်ဒီၣ်တဲာ်မ့ၢ်နီၤ, ဥပဒေ အဝဲ ใช้กฎหมาย ယိၤတဲဝဲဒၣ် တဘျီလီၤန့ၣ် အသ့ၣ်ဝဲကမၢ အသ့ၣ်ကဒုးနၤ အဝဲ ဟီၣ်ခိၣ်လဲၤအၢၣ်သး, ဟီၣ်ခိၣ်လဲၤအၢၣ်သးန့ၣ်တဲဝဲဒၣ် တၢ်လၢဟီၣ်ခိၣ်တဘ့ၣ်တဘ့ၣ်န့ၣ် ကဘၣ်အိၣ်ဝဲဒၣ်ဒီး ပဒိၣ်လၢဝ့ၢ်ပူၤ, တၢ်လၢပဒိၣ်န့ၣ်လီၤသး အဝဲသ့ၣ်ဟဲလီၤဝဲဒၣ်လၢ ဝ့ၢ်ခၢၣ်သး လၢဝ့ၢ်ဒိၣ်ကတၢၢ် ဒ်သိးဒီးဘီကီးဝ့ၢ် တပတီၢ်တပတီၢ် အသ့ၣ်ပာ်ဝဲဒၣ်အသ့ၣ်ဝဲပဒိၣ်အပှၤအိၣ်မး ပှၤလၢပၢဟီၣ်ခိၣ်န့ၣ်, တၢ်လၢပၢဟီၣ်ခိၣ်န့ၣ် အဝဲဒၣ်တၢ်လီၢ်ကီၢ်ဆၣ်တဖျၢၣ်တဖျၢၣ် ကီၢ်ဆၣ်တဘ့ၣ်တဘ့ၣ်န့ၣ် အိၣ်ဒီးပဒိၣ်တဂၤတဂၤမး အသ့ၣ်ဝဲ ထုးထီၣ်န့ၢ်ဝဲဒၣ်လံာ်, တၢ်လၢကီၢ်တဘ့ၣ်န့ၣ် အိၣ်ဝဲဒၣ်လၢ အဝဲအခၢၣ်သး လီၢ်ခၢၣ်သး လၢရူၢ်ခၢၣ်သး ရူၢ်ခၢၣ်သးန့ၣ် အဝဲက့ၤပာ်ဒၣ်အပှၤန့ၣ် လၢကီၢ်ဆၣ်တဘ့ၣ်န့ၣ် အဝဲအက့တက့, အက့တက့န့ၣ် က့ၤကဲထီၣ်လၢ ကီၢ်ဆၣ် က့ၤကဲကီၢ်ဆၣ်တဂၤ က့ၤကဲထီၣ်လၢအဝဲ ကီၢ်ရ့ၣ်, ကီၢ်ရ့ၣ်လီၤက့ၤကဲထီၣ်တဝီ လၢဝ့ၢ်မး က့ၤကဲထီၣ်လၢတဝီလၢဝ့ၢ်, ဝ့ၢ်လီၤက့ၤကဲထီၣ်တဝီဖိ, အဝဲန့ၣ်ပှၤပၢဟီၣ်ခိၣ်န့ၣ်အိၣ်ယၤတပတီၢ်တပတီၢ်မးနီၤ, အဝဲသ့ၣ်ဝဲက တၢ်လၢဟီၣ်ခိၣ်န့ၣ် နမိၢ်ပၢ်ဟီၣ်ခိၣ် နပာ်ဘၣ်အယ့ဘျဲၣ်ယ့ အနံၣ်ပှဲၤကထိပှဲၤလးလၢအဂ့ၤန့ၣ် ပှၤဟဲမၤနၤလၢအဝဲ တၢ်ဘံၣ်တၢ်ပၢတၢ်ပြး လၢလံာ်က့တက့န့ၣ် ကိးဝဲဒၣ် โฉนดที่ดิน, တၢ် โฉนดที่ดิน အသ့ၣ်မ့ၢ်ထုးထီၣ်လီၤန့ၣ် နမ့ၢ်လဲၤတီၣ်ထီၣ်လၢအသ့ၣ်အိၣ်လၢတၢ်ခါကဲနတၢ် ဘျီန့ၣ် အသ့ၣ်မ့ၢ်ဘၣ်သးက့ၤရိး ဘၣ်သးက့ၤရိးဒၣ်မတၤခါကရိးဝဲန့ၣ်လီၤ. ပကဲထီၣ်တၢ်လီၢ်တခါမ့ၢ်ဝဲဒၣ်လၢအသ့ၣ်ကတဲအီၤလၢ ကစီၤပၤတၢ်လီၢ်ဧါ, အဝဲထံကီၢ်ဟီၣ်ခိၣ်ဧါ အသ့ၣ်ဝဲက့ၤရိးဒၣ်န့ၣ်လီၤ. အသ့ၣ်ဝဲက့ၤရိးဒၣ်န့ၣ်ခဲလၢာ်ခဲဆ့လီၤ. ဟီၣ်ခိၣ်တခါဘၣ်လၢကွၢ်ကျါ ဘၣ်လၢတၢ်ဖိတၢ်လံၤအိၣ်လီၢ်ဧါ အသ့ၣ်က့ၤမၤဒၣ်န့ၣ်န့ၣ်လီၤ. အသ့ၣ်ကတဲဒီးပှၤကတ့ကျဲဘၣ်မနုၤလဲၣ် အသ့ၣ်မၤဟးဂီၤသ့မ့ၢ်မံၤမးနီၤ. အဃိန့ၣ် ပှၤကညီလၢယိၤကီၢ် ပှၤကညီလၢကၠီတဲာ်ခါအံၤ ထံၣ်ဘၣ်ဝဲဒၣ်န့ၣ် ပကွၢ်ဝဲဒၣ်န့ၣ် ပှၤသုးထီၣ်အါလၢသုးက့ယဲၢ်ပူၤ, သုးက့ယဲၢ်အပူၤတကပၤသုးဝဲအါ သုးက့နွံတကပၤန့ၣ်သုးဝဲအါစ့, ဒ်သိးဒီးသုးက့လွံၢ်နာ်က့သုးဝဲအါစ့, သုးဝဲအါကိးကပၤဒဲးလီၤ ပမ့ၢ်ကွၢ်န့ၣ် အသ့ၣ်ဝဲသုးထီၣ်သးန့ၣ် အသ့ၣ်တဲဝဲဒၣ်ပှၤကညီတၢ်လီၢ်န့ၣ်မ့ၢ်ဝဲဒၣ်လၢ ကစၢၢ်ကလိလီၢ်ဧါ မ့ၢ်တၢ်ဖိတၢ်လံၤအိၣ်လီၢ်ဧါ တၢ်ဖိဃၢ်ကွၢ်ကျါတၢ်ပှၢ်မံၤတၢ်မံၤလၢအိၣ်လီၢ်ဧါန့ၣ် အသ့ၣ်မၤဝဲဒ်န့ၣ် ဘၣ်တနီၤန့ၣ် လဲၤတ့ဝဲဃိၣ်လဲၤတ့ဝဲဝၣ်မးအါ အသ့ၣ်ဝဲသီဝဲဒ်န့ၣ်တပတီၢ် ဘျီန့ၣ် ပှၤကညီဖိန့ၣ် တၢ်လီၢ်အံၣ်လီၤလံ. နဖဲးအီၣ်ဃုာ် နမၤအီၣ်ဃုာ်သဲးအလီၢ်န့ၣ် ကဲထီၣ်ဒၣ်လၢ ဘၣ်မၤတၢ်လၢ ဘၣ်သူၣ်ဒီးဘုခ့သဲး, နသူၣ်ဘုခ့လီၤန့ၣ် နကဘၣ်ပှ့ၤကါလီၤ. နကဘၣ်ပှ့ၤကါ နကဘၣ်ပှ့ၤဆိုင်ကယ် နကဘၣ်ပှ့ၤသိလ့ၣ်လီၤန့ၣ် ကမၣ်ကထီၣ်လီၤ. ကမၣ်မ့ၢ်ထီၣ်လီၤ ကဘၣ်ဆါပျီဟီၣ်ခိၣ်, အအိၣ်စ့ၢ်န့ၣ်မးနီၤ. ဟီၣ်ခိၣ်နမ့ၢ်ဆါပျီန့ၣ် ကကဲဒၣ်လၢပှၤတၢ်, တၢ်လၢကံၢ်မဲသဲး ဒ်သိးဒီးအံၤ ဒ်သိးဒီးသုးက့ယဲၢ်ကပိာ်ကပၤ ဒ်သိးကံၢ်မဲသဲး ဒ်သိးဒီး မဲၢ်လမၣ်ဂ့ၤ လၢမဲၢ်စီးဂ့ၤ လၢသုးက့လွံၢ်နီၤ လၢဖ့ပူၤရံၤ လၢပကၠိခ့ခါဂ့ၤန့ၣ် တၢ်လီၢ်ဘၣ်န့ၣ် ဟီၣ်ခိၣ်ပှ့ၤဘၣ်မးနီၤ လၢပှၤကျါန့ၣ် ပှၤပှ့ၤပှ့ၤဘၣ်ဘၣ်ဧိၤ, ပှၤပှ့ၤတၢ်ဘၣ်န့ၣ် ပှၤလၢဘီကီး, သဲထံသးလၢဘီကီးလဲၣ် ပှ့ၤထီၣ်န့ၣ် ကလဲၤတ့ထီၣ် resort ကလဲၤတ့ထီၣ် မၤအီၣ်ကျိးဧါ မၤအီၣ်ဃုာ်ဧါထံၣ်ဧါ, အသ့ၣ်ဝဲန့ၣ်တအိၣ်ဘၣ်, အသ့ၣ်ဝဲမၢအပျဲၢ်အိၣ်ခိးမး, ဖီခိၣ်န့ၣ် အသ့ၣ်ဂုာ်ပာ်ဝဲ အသ့ၣ်လဲၤတ့ထီၣ်ဝဲတၢ်အိၣ်ဘှံးတၢ်လီၢ်လီၤမးနီၤ, ဒ်သိးဒီးပှၤအိၣ်ဘှံး အသ့ၣ်ကမၤဝဲဒၣ် hotel ဒ်သိးဒီး resort အသ့ၣ်တၢ်ကူၣ်စးန့ၣ်မး အကစၢ်ဒုးအိၣ်လၢဘီကီးလီၤမးနီၤ, အသ့ၣ်မၢပှၤကညီအိၣ်ခိးန့ၣ်အသ့ၣ်ဧါလီၤ, ပှၤကညီအိၣ်ခိးန့ၣ် သးတၢ်လီၢ်ပှ့ၤဘၣ်ဘၣ်ဝဲနီၤ, အသ့ၣ်ဝဲထုးထီၣ်ဝဲဒၣ် လံာ်တဘ့ၣ် လံာ်လၢပဒိၣ်န့ၣ် โฉนดที่ดิน ကိးဝဲဒၣ်, အသ့ၣ်ထုးလီၤန့ၣ် အသ့ၣ်ကဲအသ့ၣ်တၢ်လံ ပှၤလၢနဖိနလံၤစိၤနာ်က့နဂုာ်န့ၢ်လၢၤဘၣ်, ဒ်သိးအသ့ၣ်ဝဲထုးထီၣ်ဘၣ်လံာ်အၢၣ်သးတဘ့ၣ်န့ၣ် အဝဲ အိၣ်ပာ်လၢအသ့ၣ်စုပူၤလံ, ဟီၣ်ခိၣ်န့ၣ်အိၣ်ပှဲၤအလဲၣ်ရှဲလဲၣ် အိၣ်ပှဲၤပျၢ်လဲၣ် အိၣ်ပှဲၤချံလဲၣ် ခဲလၢာ်ခဲဆ့ဝဲနီၤဘၣ် ဝဲထိၣ်ဘၣ်ဝဲလံ, လံာ်တဘ့ၣ်န့ၣ်အိၣ်ဘျီန့ၣ် နလဲၤထီၣ်ရူၢ်ထီၣ်တၢ် နထီၣ်တနၢၤဘၣ်, နဃးလီၤ, ကဲအသ့ၣ်တၢ်လံမး, အဃိန့ၣ် အခါန့ၣ် အသ့ၣ်မၤဝဲစါန့ၣ် လီၢ်ခံမုၢ်တနံၤန့ၣ် တၢ်လၢပှၤကညီပကဲထီၣ်စၢၤတစၢၤအံၤန့ၣ် ဟီၣ်ခိၣ်မ့ၢ်တအိၣ်ဘၣ်လီၤန့ၣ် ဒ်သိးဒီးပလီၢ်မံတအိၣ်ဘၣ်လီၤ. ပကဘၣ်ပှ့ၤအိၣ်ဝဲဒၣ်လၢဒၢးပူၤ ဒ်သိးဒီးပကဘၣ်လဲၤအိၣ်ဝဲဒၣ် ห้องเช่า သဲး เช่าที่ดิน န့ၣ် ห้องเช่า သဲး အဝဲလဲၤသးန့ၣ်မးနီၤ. အဃိန့ၣ် စၢၤဖျဲၣ်တစၢၤဂ့ၤန့ၣ် နကလုာ်ဒိၣ်ဖဲလဲၣ်ဒိၣ်ဒိၣ်န့ၣ် နဟီၣ်ခိၣ်မ့ၢ်တအိၣ်ဘၣ်န့ၣ် ဒ်သိးဒီးနဆ့ၣ်နီၤနလီၢ်တအိၣ်ဘၣ် နသွၣ်ခိၣ်တအိၣ်ဘၣ်လီၤနီၤ. တၢ်လၢစၢၤတစၢၤအံၤန့ၣ် ကဘၣ်အိၣ်ဒီး နပာ်လီၤသးလၢယၤအံၤစၢၤဖးဒိၣ်လံန့ၣ် နကဘၣ်အိၣ်ဒီးနဟီၣ်ခိၣ်လီၤ. နဟီၣ်ခိၣ်မ့ၢ်တအိၣ် နမံလီၤမ့ၢ်တအိၣ် နဟံၣ်လီၤမ့ၢ်တအိၣ်ဘၣ်န့ၣ် အဝဲ ပတဲဒၣ်အံၤဖးလိၤလံ. အဃိန့ၣ် အဝဲလဲၤသးန့ၣ် ပှၤဂ့ၤ ပှၤယိၤကီၢ်တဖၣ်အံၤ ပှၤဂ့ၤသးန့ၣ်မးနီၤ. တၢ်န့ၣ်ပှၤဂ့ၤသ့ၣ်ဝဲတပတီၢ်လၢဟီၣ်ခိၣ်န့ၣ် တၢ်လၢဟီၣ်ခိၣ်န့ၣ် ပပာ်တဲဒၣ်ဒ်ယၤ မၤတဂ့ၤ တၢ်ကဘၣ်ဆဲးနၤ, လဲၤပာ်န့ၣ် မနၢ်လိာ်ကွဲနၤ နပကွၢ် လဲၤပာ် လဲၤပာ်ကဘၣ်ဆဲးနၤ. တၢ်လၢပှၤဂ့ၤန့ၣ် ပှၤကမၤလီၤမၢ်စၢၤတစၢၤန့ၣ် ပှၤဒိၣ်စိလၢအဂံၢ်ကနးလီၤနီၤ. တၢ်လၢချၢၣ်န့ၣ် ချၢၣ်တခိၣ်တခိၣ်န့ၣ် ပှၤကမၤသံန့ၣ် အခိၣ်သီန့ၣ် ပှၤလီၤဆိဝဲဒၣ်လၢ အဝဲဒုးအဂံၢ်ဘိလီၤနီၤ. ပှၤလီၤဆိတပတီၢ်တပတီၢ်တခီန့ၣ် ဝံၤတခီပှၤကုၢ်လၢမ့ၣ်အူ အဓိကမၤဝဲဒ်န့ၣ်မးနီၤ. တၢ်လၢပှၤကမၤဟးဂီၤစၢၤတစၢၤနာ်က့စၢ်န့ၣ်လီၤနီၤ. တၢ်လၢချၢၣ်နမၤသံညီညီတန့ၢ်ဘၣ်ဒံးဧါ. အဃိန့ၣ် ယိၤနာ်က့န့ၣ် အခါအသ့ၣ်မၤဝဲပှၤကညီဖိန့ၣ် အသ့ၣ်တဲဒၣ်ပှၤတဖၣ်အံၤ ပှၤပှၢ်ကျါ ပှၤပာ်မၣ်အံၤ အသ့ၣ်တဲဝဲဒၣ်ဘၣ်တနီၤ အသ့ၣ်တဲလၢ ပှၤပယီၤကီၢ်ဟဲစံၣ် ပှၤကညီလၢကီၢ်ပယီၤဟဲစံၣ် အသ့ၣ်မၤဝဲဒ်န့ၣ်မး. အနီၢ်နီၢ်န့ၣ်လိာ်သး အသ့ၣ်တ့န့ၢ်တၢ်ဂီၤန့ၣ် လၢအခီၣ်ထံးယါန့ၣ် ပှၤကညီအိၣ်ဖဲန့ၣ်ဖးယံာ်နာ်က့န့ၣ် အသ့ၣ်ဝဲတ့န့ၢ်တၢ်ဂီၤန့ၣ်လီၤန့ၣ် အသ့ၣ်ဝဲဖၢနုာ်ဝဲဒၣ်လၢ နီၣ်ဂံၢ်န့ၣ် အဝဲမၤဝဲနီၣ်ဂံၢ်လၢအဝဲအစ့းကတၢၢ်လံ. အစ့းကတၢၢ်န့ၣ် ပမ့ၢ်တဲန့ၣ် ပှၤကညီဟဲအိၣ်တယံာ်ဒံးဘၣ် လဲၤသးဒ်န့ၣ်မး ဟဲဝဲလီၤယိၤကီၢ်တယံာ်ဒံးဘၣ် အသ့ၣ်ဆိကမိၣ်ဒ်န့ၣ်မး. အတပှၢ်တၢၢ်န့ၣ် ပှၤဘီကီးတဖၣ်အံၤ ပှၤလၢအနၢ်အိၣ်တဖၣ်န့ၣ် တမ့ၢ်လၢပှၤကညီလၢလီၤတံၢ်နီတဂၤဘၣ်. ပှၤအိၣ်လၢတရူးကီၢ်ဟဲလဲၤလဲၤလီၤ. တရူးဖိတရူးလံၤဟဲအိၣ်အနံၣ် 10 20 န့ၣ် န့ၢ်ဘှဲးန့ၢ်မနုၤလီၤန့ၣ် ကဲအဒိၣ်ထီလီၤန့ၣ် အဝဲသ့ၣ်ဝဲကဲဒၣ်လၢ ဒ်န့ၣ်လီၤ. အသ့ၣ်ဝဲန့ၣ် အသ့ၣ်တဲလၢပှၤန့ၣ် ပှၤတမှံၤ အနီၢ်နီၢ်န့ၣ် အသ့ၣ်ဝဲန့ၣ်ပှၤတမှံၤလီၤ. အသ့ၣ်ဝဲန့ၣ်လီၤတသးမ့ၢ်ဝဲဒၣ်လၢပှၤလၢကီၢ်ယံၤလီၤ. ဟဲအိၣ်လီၤန့ၣ် အသ့ၣ်ဝဲန့ၢ်အနၢ် ကဲပဒိၣ်ကဲပဒီၣ် မၤပဒိၣ်တၢ်မၤလီၤန့ၣ် အသ့ၣ်ဝဲ ကမၤဟးဂီၤနၤန့ၣ် အသ့ၣ်မၤဒ်န့ၣ်. အဃိန့ၣ် တၢ်လၢပှၤကညီဖိန့ၣ်လီၤတသး ပမ့ၢ်ကွၢ်ဒ်အံၤန့ၣ် အတၢ်ပလီၢ်န့ၣ် အတၢ်ပလီၢ်န့ၣ်လီၤတသး အအိၣ်န့ၣ်အအိၣ်လီၤ. အအိၣ်နာ်က့န့ၣ်လီၤတသး အသ့ၣ်ဝဲ လီၤတသး အသ့ၣ်တဆိကမိၣ်လၢအစိၤဃၣ်န့ၣ် ဆူညါကကဲဒ်လဲၣ် အသ့ၣ်တဆိကမိၣ်ဘၣ်မး. အသ့ၣ်တဆိကမိၣ်ဘၣ်မနုၤလဲၣ်န့ၣ် ပှၤမ့ၢ်ဟဲလၢအသ့ၣ်တဝီဒီး အသ့ၣ်ဝဲမုာ်ဘၣ်အသ့ၣ်လံမး. တၢ်လၢပှၤဟဲနတဝီန့ၣ် ပှၤကဟဲကူၣ်နၤလီၤ. တၢ်လၢပှၤဟဲနတဝီပှၤဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် တၢ်လၢပှၤဟဲလၢနကပၤလံလီၤန့ၣ် ပှၤဟဲဃုသ့ၣ်ညါတၢ် ပှၤဟဲဃု ကွဲးနီၣ်ဝဲဒၣ်မၤနီၣ်ဝဲဒၣ်လဲၤလဲၤလီၤနီၤ. တၢ်လၢပှၤဟဲလၢနအိၣ်န့ၣ် အဘျုးမ့ၢ်တအိၣ်ဘၣ်တဟဲနီတဂၤဘၣ်နီၤ. တၢ်လၢပှၤဟဲလီၤန့ၣ် ပှၤကဟဲကူၣ်နၤလဲၤလဲၤလီၤ. ပှၤဟဲလၢအဂ့ၤန့ၣ်အိၣ်ကၢ်လီၤနီၤ. ဒ်သိးဒီးဘၣ်တနီၤလဲၤစိာ်ဒီး camera တဖျၢၣ် လဲၤဒိတၢ်ဂီၤလဲၤမၤနံၤတၢ်အိၣ်မနုၤအိၣ် ပှၤကညီအိၣ်အီၣ်တၢ်ဒီး တၢ်န့ၣ်အဝဲလဲၤန့ၣ် အဝဲလဲၤဒိဝဲဒၣ်န့ၣ်ဒီး ဘၣ်တနီၤနီၤန့ၣ် အသ့ၣ်ကလဲၤမၤအီၣ်စ့ လဲၤမၤအီၣ် YouTube ဝဲ လဲၤမၤအီၣ် Facebook သ့ လဲၤကၠီညါတၢ်ဒ်ဧါ. အသ့ၣ်မ့ၢ်လဲၤဒိ video န့ၣ်လီၤတသးလၢပှၤကညီကျါ ပှၤတထံၣ်လံဘၣ်ဒ်ဧါ. ပှၤဒူလီၢ်ခိၣ်တဘ့ၣ်မ့ၢ်ကွၢ်လီၤလီၤန့ၣ် အသ့ၣ်ဝဲန့ၢ်အီၣ်စ့ အသ့ၣ်န့ၢ်အီၣ်စ့ ပှၤလီၤတသး ပှၤကိးဒၣ်ကၠီညါ ပှၤ โฆษณา တဖၣ်န့ၣ် ပှၤဒုးသ့ၣ်ဝဲ လါလၢအမ့ၢ် တလါ 3 ကလး 3 ကလး အသ့ၣ်န့ၢ်အီၣ်စ့ ပှၤသ့ၣ်လဲၤဒိပှၤတၢ်ဂီၤတဖၣ်န့ၣ် ဒ်သိးဘၣ်တနီၤနီၤန့ၣ်လီၤတသး အသ့ၣ်ဝဲမၤမၤရှးနၤသ့သ့လီၤ အသ့ၣ်မၤဂ့ၤနၤသ့သ့လီၤ အဝဲလဲၤသးန့ၣ်မး. တၢ်လၢကစီၤပၤနူၢ်နလဲၤဒီး ဘီကီးဝ့ၢ် နကလဲၤဒိတၢ်ဂီၤတအဲၣ်ဘၣ်. နမ့ၢ်ဒိတၢ်ဂီၤ နဘၣ်လဲၤဃ့တၢ်ခွဲးတၢ်ယာ်လၢပဒိၣ်အိၣ်န့ၣ် တကဒိတၢ်ဂီၤတခါအံၤ နအဲၣ်လဲၣ်တအဲၣ်လဲၣ် စးန့ၣ်အိၣ်မးနီၤ. အခါပှၤကညီဖိန့ၣ်လီၤသး ပှၤလဲၤလၢနကျါန့ၣ် မနၤတဂၤလၢအဂ့ၤဂ့ၤ ပှၤဟဲလၢနကျါန့ၣ် ပှၤဟဲတ့ၢ်သး ပှၤလီလံနၤ ပှၤလီလံနၤ ပှၤတဲတၢ်မုာ်ကၢ တၢ်လၢပှၤတဲတၢ်မုာ် ပှၤလီလံနၤတဖၣ်န့ၣ် အဝဲ อันตราย ဒိၣ်မးနီၤ. အဂ့ၤပှၤဂ့ၤဒ်အိၣ်လီၤ ပှၤဂ့ၤအိၣ်နာ်က့န့ၣ် ဘၣ်တနီၤနီၤန့ၣ် အဝဲပာ်လၢပှၤကျါန့ၣ် ပှၤတဂ့ၤဘၣ်အိၣ်မး ပှၤမၤသ့မ့ၢ်မံၤလီၤ. တၢ်ဒူလီၢ်ခိၣ်အံၤ နၤကူၣ်ယၤ ယၤကူၣ်နၤလံ အဝဲလဲၤသးန့ၣ် ပှၤလၢပှၤအိၣ်ဒၣ်တီတီလိၤလိၤတဖၣ်န့ၣ် ဒ်ဘၣ်တူၢ်လီၤမးနီၤ. အဝဲနာ်က့တမ့ၢ်လၢပှၤက့ၢ်စ့ၢ်ကီးနီၤ, ပသးလိၤပသးတီစ့ၢ်လီၤတၢ်မၤန့ၣ်, ပှၤအ့ၣ်မၤနၢၤနပှၤကလုာ်န့ၣ် နတူၢ်နကွၢ်တမုာ်စ့ၢ်ကီးဘၣ်မးနီၤ. အခါပပှၤကညီလၢယိၤကီၢ်အံၤန့ၣ် အဝဲအိၣ်လၢတၢ်လီၢ်တၢ်ကျဲပၢ်န့ၣ် အနံၣ်လၢ 1100 နာ်က့န့ၣ် ပှၤလၢဘီကီးဝ့ၢ်, ယိၤခိလၢဘီကီးဝ့ၢ်ပၢ်အံၤ လဲၤလၢအသ့ၣ်ဝဲအိၣ်ဒီးန့ၣ် လဲၤမၤဟးဂီၤတၢ်လီၢ်ဒီဒူၣ်နီၤ, လဲၤမၤဟးဂီၤဟီၣ်ခိၣ်သဲး, လဲၤကရၢကရိဒီးတဲဒၣ်လၢအသ့ၣ်ဝဲကဲဒၣ်လၢပှၤတၢ်သဲးနီၤ, ပှၤမၤလၢန့ၣ်, ပှၤမၤတဲလၢအဂ့ၢ်လံ, ပှၤမၤတဲလၢအဂ့ၢ်လီၤန့ၣ် အိၣ်တ့ၢ်လၢအထူၣ်ကူၣ်လီၤနီၤ. တၢ်လၢအထူၣ်မ့ၢ်ကူၣ်လီၤန့ၣ် နဟီၣ်ခိၣ်လၢနကစၢ်န့ၣ်ဘၣ်က့ၤပှ့ၤဒၣ်, နဟီၣ်ခိၣ်လၢနကစၢ်န့ၣ် ကဲထီၣ်ပှၤတၢ်, အဝဲလဲၤသးစၢ်န့ၣ် ပှၤအိၣ်လၢဘီကီးဝ့ၢ်လီၤကစၢ် အဝဲလဲၤအီၣ်ဒၣ်တၢ်လီၢ်လၢကီၢ်ဆၢန့ၣ်ဘၣ်သရၣ်နီၤ, အဝဲလဲၤသးစၢ်န့ၣ် ပှၤကညီဖိန့ၣ်လၢယိၤကီၢ်တဖၣ်န့ၣ် ခဲအံၤန့ၣ် အဝဲလဲၤသးစၢ်န့ၣ်လံနီၤ. ဘၣ်သဂၤန့ၣ် အိၣ်ဟီၣ်ခိၣ်အအိၣ်န့ၣ် သူၣ်ဒီးဒီးဟံၣ်အိၣ်, ဝၣ်အိၣ်, ဒီးသ့ၣ်ဘီၣ်အိၣ်န့ၣ်, အဝဲသ့ၣ်တသူၣ်ဟံၣ်ဖးဒိၣ်ဘၣ်, ဘၣ်မနုၤလဲၣ်န့ၣ်, နမ့ၢ်သူၣ်ဟံၣ်ဖးဒိၣ်န့ၣ် အဝဲသ့ၣ်ဝဲအပတီၢ်ဒီးအပတီၢ်န့ၣ်လီၤသး တကြၢးဒီးဟံၣ်ဖးဒိၣ်ဘၣ်. တၢ်လၢပှၤတ့ထီၣ်ဟံၣ်ဖးဒိၣ်န့ၣ် ပှၤတ့ထီၣ်ဟံၣ်တဲာ်လီၤန့ၣ် အခီပညီန့ၣ်သး ဟံၣ်မိၢ်နီၢ်, ဟံၣ်တ့ထီၣ်ဟံၣ်မိၢ်နီၢ်ဟံၣ်ကျၢၤလံဘျီန့ၣ် မ့ၢ်ဝဲဒၣ်လၢ ပှၤတၢ်လီၢ်တၢ်ကျဲပှၤပာ်ကဲဝဲဒ်န့ၣ်မးနီၤ. အဃိန့ၣ်ခဲအံၤ ဒ်သိးဒီးပှၤလဲၤတ့ထီၣ် resort သ့ၣ် လၢပှၤကညီကျါ ဒ်သိးဒီးပလဲၤကွၢ်တၢ်လီၢ်ကိးတီၤဒဲး ပှၤကညီအိၣ်တၢ်လီၢ်န့ၣ် ဒ်သိးဒီး အဝဲလၢကစၢၢ်ကလိခုၣ်ခုၣ်န့ၣ် အိၣ်ဒီးထံကျိန့ၣ်, ယိၤသ့ၣ်လဲၤတ့ထီၣ်တၢ်လီၢ်တဖၣ်န့ၣ် အကစၢ်တအိၣ်လၢဖဲန့ၣ်ဘၣ်, အကစၢ်အိၣ်လၢဘီကီးဝ့ၢ်ဝဲလီၤ. အသ့ၣ်ဝဲလဲၤတ့ထီၣ်ဝဲတၢ်လီၢ်လၢကံၢ်မဲတဘျီ လၢရၣ်ပူၤရံၤတဘျီ လၢဖ့ပူၤရံၤတဘျီ ဟးတ့ထီၣ်ဝဲတၢ်လီၢ်ဒီဒူၣ်နီၤ, အကစၢ်ဒ်အိၣ်လၢဘီကီးဝ့ၢ်လီၤ. အတဘၣ်ဃးနီတစဲးဘၣ်, အသ့ၣ်မၢပှၤကညီအိၣ်ခိးန့ၣ်အသ့ၣ်မး, အသ့ၣ်မၢအိၣ်ခိးကွၢ်န့ၣ် အသ့ၣ်ဝဲ လုံးလဲသ့ၣ် resort သ့ၣ်မးနီၤ. အဃိန့ၣ် ပှၤကညီလၢအိၣ်တၢ်လီၢ်တၢ်ကျဲ ပကစၢ်လီၢ် ပကစၢ်လီၢ်န့ၣ် အဝဲပှၤမၤဟးဂီၤပှဲၤဒၣ် တၢ်လၢပှၤကညီဒူလၢခိၣ်တဘ့ၣ်အံၤန့ၣ် အဝဲမၤနၢၤသးယၤခီယၤခီလီၤ. ပမ့ၢ်ကွၢ်လၢဒူလၢခိၣ်တဘ့ၣ်အံၤန့ၣ် ဟီၣ်ခိၣ်တဘ့ၣ်ဟဲကဲထီၣ်အဆိန့ၣ် သ့ၣ်ထူၣ်ဝၣ်ထူၣ်အိၣ်ဆိလၢညါ, နီၣ်ဖိသ့ၣ်, သ့ၣ်ထူၣ်ဝၣ်ထူၣ်အိၣ်ဘျီန့ၣ် နီၣ်သ့ၣ်အိၣ်ထိၣ်သ့ၣ်အိၣ်လီၤန့ၣ်, သ့ၣ်ထူၣ်အိၣ်လီၤန့ၣ် သ့ၣ်သၣ်ဝၣ်သၣ်အိၣ်, ပှၤလၢကဲဒၣ် တၢ်လီၢ်ကစၢ် ဟီၣ်ခိၣ်ကစၢ်န့ၣ်မ့ၢ်ဝဲဒၣ်လၢထိၣ်ဖိလံၣ်ဖိ သ့ၣ်ဖိဝၣ်ဖိလီၤနီၤ အိၣ်ဆိန့ၣ်, လၢခံမး ပှၤဒူလၢခိၣ်ဖိလဲၤဃုာ်န့ၣ် ကဲထီၣ်ပှၤဒူလၢခိၣ်ဖိဟီၣ်ခိၣ်, ပှၤဒူလၢခိၣ်ဖိလဲၤဃုာ်လီၤန့ၣ် ပှၤလၢခံတဒူၣ်လဲၣ်လီၤန့ၣ် ပှၤလၢခံတဒူၣ်ဟဲဃုာ်ဒီးလီၤ တဂၤတဂၤဃုာ်လိာ်သးဒံးဧါ. အန့ၣ်နီၤ ဟီၣ်ခိၣ်ကစၢ်န့ၣ် ပှၤကစၢ် သ့ၣ်ကစၢ် နီၢ်ကစၢ်န့ၣ်မ့ၢ်ဝဲဒၣ်လၢထိၣ်ဖိလံၣ်ဖိ တၢ်ဃိတၢ်ဃီကဆီသ့ၣ်နီၤ, အဝဲတၢ်အုးသ့ၣ်မနုၤန့ၣ် မ့ၢ်ဝဲဒၣ်လၢတၢ်န့ၣ် အဝဲကစၢၢ်ကစၢ်ပှၤကစၢ်လီၤ. လၢခံမး ပှၤဒူလၢခိၣ်ပှၤသုးခိၣ်ဖိလဲၤပၢ လဲၤပၢလီၤန့ၣ်ဂုာ်လိာ်သးတပတီၢ်ဝံၤတပတီၢ် တဒူၣ်ဝံၤတဒူၣ်ထံဧါ, အဝဲလဲၤသးဒ်န့ၣ်. အဃိန့ၣ် ပှၤကညီလၢယိၤကီၢ်တဖၣ်အံၤန့ၣ် အသ့ၣ်ဝဲန့ၣ်အစူၤဃၣ်န့ၣ် ပှၤကညီလၢယိၤကီၢ်တဖၣ်အံၤန့ၣ် အသ့ၣ်စူၤဃၣ်န့ၣ် လဲၤသးဒ်န့ၣ်နီၤ. အဃိန့ၣ် ပှၤကညီန့ၣ် လၢယိၤကီၢ်တဖၣ်အံၤန့ၣ် အသ့ၣ်ဝဲ ဆိကမိၣ်လၢအိၣ်ဘၣ်မုာ်အီၣ်မုာ်လံ. အသ့ၣ်ပၢၢ်လၢပှၤစုပူၤန့ၣ် အသ့ၣ်ဝဲတၢ်လီၢ်တၢ်ကျဲန့ၣ် ဟးဂီၤထီၣ် ကအါထီၣ်တအိၣ်လၢၤဘၣ်. ပမ့ၢ်ကွၢ်န့ၣ်နီၤ ကအါထီၣ်တအိၣ်လၢၤဘၣ် အိၣ်တ့ၢ်ကလီၤစှၤလီၤ. ပှၤဟဲဂုာ်သ့ၣ်တက့ၤက့ၤ တက့ၤက့ၤ တက့ၤက့ၤ ပှၤဟဲထုးထီၣ်ဟီၣ်ခိၣ်လ့ၤက့ၤ တက့ၤက့ၤ တက့ၤက့ၤန့ၣ် အဝဲ အသ့ၣ်ဝဲအခါအံၤန့ၣ် ထံၣ်ဧါ နကွၢ်ဝဲလၢပှၢ်ကျါန့ၣ် ကမၤအါထီၣ်ဟီၣ်ခိၣ်တအိၣ်ဘၣ်, တၢ်မၤဝဲလၢဝ့ၢ်လၢဘီကီးဝ့ၢ်န့ၣ် အဝဲအါဟီၣ်ခိၣ်အါထီၣ်မးအါထီၣ်လီၤ. ပှၤလၢဘီကီးဝ့ၢ် ဟီၣ်ခိၣ်အိၣ်ဒီးမးန့ၣ် လၢဝ့ၢ်ပူၤန့ၣ် အိၣ်ဒီးမးန့ၣ် တက့ၤက့ၤ က့ၤက့ၤက့ၤ အ့ၣ်ကးလၢ အဝဲ လၢအပျၢ်လၢကလးနီၤ လၢပှၢ်ကျါနာ်က့အိၣ် လံၣ်မီကျိးဧါ တရံးကျိးဧါ မ့ၢ် resort ဧါ မ့ၢ် hotel ဧါနီၤ လဲၤတ့ထီၣ်ဝဲဒၣ်နီၤ. အဃိန့ၣ် ပှၤကညီန့ၣ် တၢ်တဖၣ်န့ၣ် ပဘၣ်သ့ၣ်ညါလံ ဘၣ်နၢ်ပၢၢ်လံ. ပမ့ၢ်တအိၣ်ဃူဖိးဖိး ပမ့ၢ်တအိၣ်ဂၢၢ်ဂၢၢ်ကျၢၤ ပမ့ၢ်လီၤကီလၢကျိၣ်စ့ ပမ့ၢ်လီၤကီလၢကသိလ့ၣ် ပမ့ၢ်လီၤကီလၢ ဆိုင်ကယ် လီၤန့ၣ် တၢ်အီၣ်ပှၤတၢ်အီၣ်တၢ်အီနာ်က့န့ၣ် အီၣ်အါတကးဘၣ်. တၢ်လၢပှၤတၢ်အီၣ်တၢ်အီန့ၣ် ပှၤဖုနုာ်ဝဲဒၣ်တသံၣ်တပၢ် ဒ်သိးနကဆိးက့န့ၣ် နမ့ၢ်ဆိးက့န့ၣ် နကဘၣ်လဲၤထီၣ်တၢ်ဆါဟံၣ် နကဘၣ်ဘှီသး မ့ၢ်ဧါ နကျိၣ်နစ့မ့ၢ်တအိၣ်ဘၣ် နဘၣ်ဆါဟီၣ်ခိၣ် နဘၣ်ဆါဝဲဒၣ်နကျီၢ်ပနၢ်လဲၣ်. အဃိန့ၣ် အဝဲလဲၤသးစၢ်န့ၣ်မး တၢ်လၢပမ့ၢ်ကမၤဝဲဒၣ်သိလ့ၣ်ဒီးန့ၣ် ပကဘၣ်ပှ့ၤဝဲဒၣ်န့ၣ် ကလီၤလၢအဆံညါဒဲစ့ယိၤန့ၣ် ဘျီန့ၣ် ပကဘၣ်လဲၤဟံးဝဲစ့လၢ ธนาคาร လၢ ဘဏ် န့ၣ်ဧါ, ဘၣ်လဲၤဘျီန့ၣ် ဘၣ်လဲၤကူၣ်ငၢယိၤကိးဝဲဒၣ် ကမၣ်ထီၣ်လီၤ. ကမၣ်မ့ၢ်ထီၣ်လီၤန့ၣ် ကဘၣ်ဆါဟီၣ်ခိၣ်ဒီး အဝဲဒၣ်န့ၣ် ကျဲအိၣ်ဘူးဘူးန့ၣ်မးနီၤ. တၢ်လၢပှၤဘၢၣ်ကျဲန့ၣ်အိၣ်လံဘျီန့ၣ် ပှၤတၢ်ကူၣ်န့ၣ်အိၣ်ပာ်လံ. တၢ်လၢပှၤဘၢၣ်ကျဲန့ၣ်အိၣ်န့ၣ် ပှၤတၢ်ပညိၣ်အိၣ်ပာ်လံ. အဃိန့ၣ် ပှၤကညီကၠီတဲာ်ပၢ်အံၤ ပသးကိၢ်န့ၣ်အိၣ်ဝဲဖးဒိၣ်ညါနီၤ. သးကိၢ်ကိးကပၤဒဲးလီၤနီၤ, ပှၤကညီလၢကၠီတဲာ်ဂ့ၤ ပှၤကညီလၢကီၢ်ပယီၤဂ့ၤ, ပှၤကညီလၢကီၢ်သူလ့ၤ ပသးကိၢ်ကိးကပၤဒဲးလီၤ. ပတဲဖျါန့ၣ်လိာ်သး ပဘၣ်ကွၢ်စိမ့ၢ်ဖျါ, ပှၤလိာ်ကွဲဝဲလၢ အဝဲ ပှၤလိာ်ကွဲဝဲလၢ ပှၤတၢ်ဘံၣ်တၢ်ဘၢလံနီၤ, ပှၤတၢ်ပၢပြးလံနီၤ. ပမ့ၢ်တဲလၢပှၤလိာ်ကွဲလၢကိးမးလံမး လၢယိၤကျိာ်န့ၣ် ပှၤလိာ်ကွဲထံကီၢ် ပှၤလိာ်ကွဲလၢကိးမးလံ. အဃိန့ၣ် ပဘၣ်သ့ၣ်ညါဝဲ ပမ့ၢ်သ့ၣ်ညါဘၣ်ပဘီကဘျါလီၤ, ပမ့ၢ်တသ့ၣ်ညါပဘီတသ့ဘၣ်နီၤ. တၢ်လၢတၢ်ဆါအိၣ်န့ၣ် တသံၣ်ကဘၣ်အိၣ်, တသံၣ်အိၣ်တၢ်ဆါမ့ၢ်တအိၣ်လီၤန့ၣ် အဝဲ တၢ်ဆါအိၣ်တသံၣ်မ့ၢ်တအိၣ်လီၤန့ၣ် ပှၤကညီတၢ်န့ၣ်သံလီၤမးနီၤ, ဆိးက့သံလီၤ, အဝဲလဲၤသးန့ၣ်မး. ဒီပုၢ်ဝဲၢ်သ့ၣ်တဲသုပှဲၤန့ၣ်လီၤနီၤ, ပတဲဒၣ်တၢ်နၢ်ပၢၢ်တဘၣ်န့ၣ်ဒ်ကျဲလၢနၢ်ပၢၢ်လံမးနီၤ. တၢ်ဘျုး ပှဲၤလီၤနီၤ.